လၢဂ့ၤ နံၤလၢဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ. တနံၤညါအံၤ တၢ်ကစီၣ်အါစဲးဖိနၤ, နာ်က့ယကမၤဖဲကြၢးဖဲကြၢးလီၤ. မုၢ်ဃ့လီၤတကပၤဘၣ်လဲၤဘါတၢ်လၢပှၤဒၢး တၢ်ယပၢ်အဟံၣ်ဖိဃီဖိကိးဘါတၢ်တဟါညါ တၢ်ကစီၣ်တခါအံၤလၢ အ့ကၠါ, အ့ကၠါကွဲးလီၤဝဲဒၣ်, post လီၤဝဲဒၣ်, ဒီး ပူၤကွံာ်တသီလံ နာ်က့ယဖးပျးဒီး ယအဲၣ်ဒိးဟဲတဲနၤ တၢ်ကစီၣ်တခါအံၤနီၤ, အခိၣ်တီန့ၣ် တဲမး ဝၤလၢအဂ့ၤန့ၣ် မ့ၢ်ဝၤလၢအသီလီၤ တဲဝဲဒၣ်. ဝၤလၢအဂ့ၤန့ၣ် မ့ၢ်ဝၤသီလီၤ. ဒီပုၢ်ဝဲၢ်သ့ၣ်ဧၢ, အဝဲဒၣ် မၤမ့ၢ်တဲယၤန့ၣ်ဒုးမ့ၢ် သုကဆိကမိၣ်ဒ်လဲၣ်. တမံၤကဒီးန့ၣ် ဝၤသီန့ၣ် ဂ့ၤနီၣ်ဝၤလီၢ်လံၤ. ဟ့ၣ်တၢ်ဒိ ယမၤမ့ၢ်တဲယၤန့ၣ်ဒုး ယဘျီဒီးထိၣ်တလ့လီၤ. ဂီၤမီၢ်တကိးဒီပုၢ်ဝဲၢ်, ယိၤမုၣ်တဂၤအတၢ်ကတိၤနၤဧၢ ကွဲးလီၤဝဲဒၣ်. ယိၤမုၣ်တဂၤအံၤ အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢ จังหวัดหนองคาย တဲဝဲဒၣ်ကိၢ်လိာ်ထီၣ်ဝဲတသ့တဘၣ်ဘၣ်. အဝၤန့ၣ်မံၤလၢ Big ဒီးဟီၣ်ဝဲဒၣ် တိၢ်လီၤဝဲသးလၢ ပၢၤကီၢ်ရူန့ၣ် တဲဝဲဒၣ် အဝၤန့ၣ်ဃ့ကညးဝဲဒၣ် ဟ့ၣ်ယၤတၢ်ခွဲးတၢ်ယာ်အကတၢၢ်တဘျီ ယမါဧၢ. အမါဃီန့ၣ်မံၤလၢ နွံ, အဝဲဃီဒုးခါတံၢ်တံၢ်လီၤနၤ. ယသးဟ့နၤ ဒီးယသးဟ့နမိၢ် တထံၣ်လီၤ ထံၣ်လီၤလီၤလီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲအသး ဖဲမဟါတနံၤနီၤ ဒီးကဲထီၣ်ဝဲ drama ဖးဒိၣ်တခါလၢ ပၢၤကီၢ်အရူလၢနီၣ်ခါ တဲဝဲဒၣ်နီၤ. ဖဲန့ၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် လဲၤလၢကဟံးတၢ်ကစီၣ်လၢအကါဃၢၤလီၤ. တဆိကမိၣ်ပာ်သးဝဲဒၣ်လၢကတိၤတၢ်နီတမံၤဝဲခံဂၤဘၣ်. ဒီးလဲၤဝံၤဘျီဒီး ပှၤမၤတၢ်ကစီၣ်နၢ်ဟူဝဲ အၢ သီၣ်တထူးတထီဖးညါ အ့ၣ်လိာ်သးလၢ ပၢၤကီၢ်အရူပူၤန့ၣ် အဝၤဃီန့ၣ် ဖီၣ်ဃာ်ဝဲဒၣ် တြဲၤန့ၣ်ဟီၣ်ဝဲဒၣ်န့ၣ်, ဖဲစံၣ်လီၤခါန့ၣ် အမါဃီဃ့လီၤခါတံၢ်တံၢ်လဲၤနုာ်ဃီၤဝဲဒၣ် လၢပၢၤကီၢ်အရူဒီးအ့ၣ်လိာ်ဝဲအသးန့ၣ်, တုၤဒၣ်လဲာ်ပၢၤကီၢ်ဘၣ်ထုးဖးအီၤဒီး ဒုးအိၣ်က့ၤအီၤတဂၤတကဆူး လၢတၢ်သမံသမိးအလီၢ် အိၣ်တဆူးဃီဒုးတန့ၢ်လၢၤဘၣ် တၢ်န့ၣ်နီၤ. ဒီးအမါတဂၤန့ၣ် ပပုၢ်ဆံၣ်ဝဲတထံၣ်န့ၣ် တဲဝဲဒၣ် တအါနၢ်ကီသးလၢပှၤနီတဂၤဘၣ် ပဃးဝဲဒၣ်လီၤကဝီၤဖဲ ပၢၤကီၢ်အရူန့ၣ် ကၢ်လဲၤကၢ်လီၤဒုး ယတမၤနၤလၢၤဘၣ်, ယကမၤက့ၤလၢယဝၤအသီတဂၤ, ဝၤအလီၢ်လံၤတဂၤဃီဒုး ပှၤဃ့ဝံသးစူၤ ဃ့တကွံကညးလဲၣ်ကိးပံၤဒီးဟီၣ်ဒီးယမါဃီဒုးသးတူၢ်ပြးလီၤ. တၢ်လၢပိာ်မုၣ်ဒုး အဲၣ်နၤ အဲၣ်ဝၤ, မ့ၢ်တုၤလၢသးတူၢ်ဘျီဒုး ဒီပုၢ်ဝဲၢ်သ့ၣ်ဧၢ, နယူၤက့ၤတန့ၢ်လၢၤဘၣ်, နမူၤတဘျၢလၢၤဘၣ်, ဃၣ်သးဘျီဒုးလီၤလီၤ. လ့တက့ၤတဲဘျီဒုးတဲဖြး အသးတလီၤနီတစဲးလၢၤဘၣ်. မ့မ့ၢ်ပိာ်ခွါန့ၣ် အတၢ်အသး သးလီၤသးဟးက့ၤကဒါတၢ်ပျၢ်တၢ်ကမၣ်န့ၣ်ကအိၣ်ဒံး, မ့မ့ၢ်ပိာ်မုၣ်ဒုး တညီမိၢ်ဃဲၣ်ဘၣ် ဒီပုၢ်ဝဲၢ်သ့ၣ်နီၤ, ဒီးတမ့ၢ်လၢ အမ့ၢ်ထဲလၢယိၤမုၣ်ဘၣ်, လၢဃုာ်ဒီးကညီမုၣ်စ့ၢ်ကီးလၢကစၢၢ်ခိၣ် ပထံၣ်ဘၣ်အါဒိၣ်မး, တလၢတူၢ်ဘျီတူၢ်ဖြး ကိးဂၤဒဲးလီၤ. တၢ်တူၢ်ဘၣ်အိၣ်ခီဖျိနီၤ, တၢ်ကစီၣ်ကွဲးဖျါထီၣ်ဝဲဒၣ်ကအံၤ နွံ ပာ်ဖျါထီၣ်ဝဲဒၣ် တသးတၢ်အဲၣ်န့ၣ်လၢာ်အီၤလံ, သးတၢ်အဲၣ်လၢအဖီခိၣ်န့ၣ်လၢာ်လံ တအိၣ်လၢၤနီတစဲးလၢၤဘၣ် တဲဝဲဒၣ်နီၤ, မူးကျံၣ်လၢတဲဝဲဒၣ်, ဒီးသးသးဟ့ဝဲဒၣ်အီၤ ဒီးအမိၢ်မ့ၢ်တၢ်မၤဘၣ်ဒိဆါအီၤ ကဖးဆါယဆိကမိၣ်နီၤ, တဲဝဲဒၣ်သ့ၣ်နီၣ်ထီၣ်က့ၤလၢသးဒၢထီၣ်န့ၢ် 7 လါအဆၢကတီၢ်န့ၣ် သးဝၤလၢအမံၤလၢ Kik, သး Big တဂၤအံၤနီၤ အတၢ်အိၣ်ဒီးအ Kik အခီပညီမါဖိသၣ်မး အိၣ်ဒီးမါဖိသၣ်တကနူၤဃုနၢ်ဃုသးဘၣ်. မ့မ့ၢ်လၢအဝၤဃီဒုးတဲဝဲဒၣ် ယဃ့တၢ်ခွဲးတၢ်ယာ်အကတၢၢ်တဘျီလီၤ, ပျၢ်ယတၢ်ကမၣ်န့ၣ်တက့ၢ်နီၤ. တဲဝဲဒၣ်ဒ်န့ၣ်, ယပတုာ်ကွံာ်ကသံၣ်မူၤဘှီး ဒီးယပတုာ်ကွံာ်ယတၢ် ဟးကလံၤပျိပျ့ၤသ့ၣ်တဖၣ်လဲၤကၠီလံ ဒီးယဟးက့ၤအီၣ်မ့ၤဒီးနၤကိးမုၢ်ဟါဒဲးလီၤ နတထံၣ်ယၤ ဘၣ်ဆၣ်သနာ်က့ တၢ်ကဲထီၣ်သးန့ၣ် ဖဲအီၣ်မ့ၤအဆၢကတီၢ် ဒီးတ့အီၣ်တၢ်ဆၢကတီၢ်န့ၣ် အဝဲတၢ်ပိာ်ခွါဝဲန့ၣ် Big န့ၣ် နၢ်ဟူဝဲဒၣ်အမါကတိၤဖိဒီးတၢ်ပိာ်ခွါတဂၤ ကတိၤဖိဒီးတၢ်ပိာ်ခွါတဂၤ မၤဝဲသးဒ်သိးလၢနီၢ်ဒီမါဝၤအပတီၢ်အသိး, အဝဲသးအ့န့ထီၣ်ဒီးပထီဝဲပဲတြီန့ၣ် အစုမုၢ်တဘိဒီး အတၢ် အထူၣ်ကါချံးအသးတဲဝဲ သ့ၣ်န့ၢ်မး အမ့ၢ်အစုမုၢ်တဘိကါတိၢ်ဝဲ အဃိန့ၣ် ဟဲလၢတၢ်ဆါဟံၣ်ဒီးဘၣ်ဘိၣ်ဝဲဒၣ် ဝံသးစူၤဟဲလၢ ပၢၤကီၢ်ရူဒီးဘိၣ်ဝဲဒၣ်န့ၣ်လီၤ. တၢ်မၤသးဝဲအံၤန့ၣ် ပၢၤကီၢ်ဃ့ကညးအဝဲသ့ၣ်, ဘၣ်ဆၣ်သနာ်က့ မုၣ်ဖိဝဲန့ၣ် မါဝဲန့ၣ် တတူၢ်လိာ်လၢၤဘၣ်. ဝၤသီဂ့ၤနီၣ်ဝၤလီၢ်လံၤ တဲဝဲဒၣ်, ဂ့ၤ, သးဃုထၢလၢဝၤသီ, ဝၤလီၢ်လံၤသးတမၤလၢၤဘၣ်ကိးထံၣ်ဒဲးလီၤ. တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် အဝဲဒၣ် အဝဲကတိၤဝဲဒ်အံၤမး နတၢ်ထူးတၢ်တီၤ နဒၢးနလီၢ်နကျိၣ်နစ့ ယတဟံးနတၢ်နီတမံၤဘၣ်. ထဲတမံၤန့ၣ် ဟးထီၣ်ကွံာ်လၢယတၢ်အိၣ်မူပူၤန့ၣ် မၤတံာ်တာ်ယၤလၢၤတဂ့ၤ, ယတလီၢ်ကီနၤလၢၤဘၣ်. ယကဟံးက့ၤယဝၤလၢအသီတဂၤအံၤန့ၣ်လီၤ. ယဆိကမိၣ်ဒီး အဝဲဒၣ် တၢ်သူၣ်လၢာ်သးလၢာ်ယၤန့ၣ် ကိးလၢဝၤလၢအသီဒီး ကဘၣ်ချုးလိာ်သးလံကဒၣ်ယၢၢ်နီၤ. အဃိသတးန့ၣ် တၢ်ပိာ်ခွါဝဲအံၤဒီး မၤကမၣ်မၤက့ၤဒီး အဝဲ တၢ်လၢပိာ်ခွါမ့ၢ်န့ၣ် အဲၣ်လီၤတၢ်လၢအသးအါတက့ၢ်, မၤကန့ၣ် မၤမ့ၢ်မၤကန့ၣ်န့ၣ် အသးဆါကတၢၢ်လီၤ တၢ်လၢတၢ်ပိာ်ခွါမ့ၢ်, မ့ၢ်တၢ်တ့လီၤပာ်လီၤက့ၤဝဲ တၢ်ဟ့ၣ်စိဟ့ၣ်ကမီၤဝဲ ဘၣ်ဒီး ကတမျိုးကဲဧါ တဲတဘၣ်ဘၣ်. အဲၣ်လီၤတၢ်လၢအသးအါတစဲးဖိကဒၣ်ယၢၢ်နီၤ. အဃိသတးန့ၣ် အမါဃီဒီးတဲဝဲဒၣ်, နမုာ်ဒီးယၤခါအံၤ မုၢ်တနံၤနကမၤကၤဒ်လီၢ်လီၤ နကက့ၤအိၣ်မူကၤဒ်လီၢ်လီၤ. အဃိသတးသးတူၢ်လိာ်တသ့လၢၤဘၣ်, ကၢ်လဲၣ်ကၢ်လီၤ သးတူၢ်လိာ်တသ့လၢၤဘၣ်. ပၢၤကီၢ်ခီဒီးတဲအီၤ, နဘၣ်ဆိကမိၣ်တၢ်လၢနဖိအဂီၢ်ဒံးနီၤ. အဖိဃီန့ၣ်အိၣ်တဂၤဒံးလီၤ. နမုၣ်ဖိတပဲာ်န့ၣ်ဒုးတဟံးတၢ်နီတမံၤဘၣ်နၤ, ကဟးထီၣ်လၢအစုယၢ်ခီလီၤ. ကလဲၤအိၣ်က့ၤဒီးတၢ်ပိာ်ခွါလၢအသီတဂၤလီၤ. မၤထဲလဲၣ်ထဲလဲၣ်နာ်က့ဒီး အဝဲကလီၤဖးဒီးကလီၤဖးလီၤ. အဝဲန့ၣ်တၢ်လၢအကဲထီၣ်သး, ပှၤလၢအအဲၣ်နၤအဲၣ်နၤဒိၣ်မး တုၤလၢအတၢ်အဲၣ်လၢာ်နၤဘျီဒီး နလူၤဃုက့ၤတဘၣ်လၢၤဘၣ်. ပိာ်မုၣ်န့ၣ် သးမ့ၢ်တူၢ်ဘျီတူၢ်ဖျးလီၤဒ်သိး ပဝဲပသ့ၣ်ညါကိးဂၤဒဲး ပကဲပိာ်ခွါပသ့ၣ်ညါ. အဃိန့ၣ် ဖဲပှၤအဲၣ်နၤဒိၣ်အခါဒီး နဘၣ်အဲၣ်ပှၤမ့ၢ်ဒိၣ် နဘၣ်တီဒီး, နမ့ၢ်တတီဘၣ်ဘျီဒီး တုၤလၢပှၤဖၠးတဲနစက့ဘျီဒီး တဲဘျီဒီးတဲ, နကဟဲက့ၤဃ့က့ၤတၢ်သးကညီၤ တမ့ၢ်တၢ်လၢအညီဘၣ်. တၢ်ကစီၣ်န့ၣ်ကိးဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.